ကဲဝဲချီဆီဒ်လၢထံကိၢ်နီၤ, ထံခဲဒုးကိၢ်လၢနဆၢလီၤ. ထံကျိပူၤလံတက့ၢ်လီၤဝဲ. မ့ၢ်လိၤလံ မ့ၢ်ဒဲက့န့ၣ် တၢ်ဟဲအါထီၣ်မး, ပှၤတဲဒဲက့န့ၣ် ဒိၣ်ထီၣ်မးဒဲပယၤဒံး, 29 နီၤ, 29, 25 မံးနံးလံမး, 25 မံးနံးလံမး, တၢ်ဖျဲၣ်အိၣ်မံးနံး 40 ညါဒီး, အိၣ်လီၤနီၤ, OK, ဝံသိဂ့ၤမးနီၤ, ဖဲလဲၣ်ကွၢ်ဒံး ဂီၤလၢဂ့ၤနံၤလၢဂ့ၤဟါလၢဂ့ၤကဒီးသီတဘျီနီၤ သမူသကိး မုၢ်ဖါတံၢ် မိၢ်ပၢ်သရၣ်သမါကိးဂၤဒဲး, တီထီၣ်မူပူၤကွံာ်တယုၢ်န့ၣ် ဘၣ်ဃးလၢပလဲၤဟးဆိလ့အိၣ်နီၤ, ဒီးတၢ်ရဲၣ်တၢ်ကျဲၤန့ၣ်တကဲထီၣ်ဘၣ်နီၤ, ဒီးသုမ့ၢ်ကွၢ်တုၤလၢကတၢၢ်န့ၣ် ယတဲလၢ ပက့ၤဟးလိာ်လၢထံကိၢ်မးနီၤ, ပလဲၤဟးလၢဆိလ့အိၣ် တၢ်ရဲၣ်တၢ်ကျဲၤတကဲထီၣ်ဘၣ်နာ်က့န့ၣ်, ထံကိၢ်လွံၢ်အကဲ အကစၢ်ကိၢ်ဒၣ်ဝဲလီၤနီၤ, တမ့ၢ်ပှၤဟဲချီကိၢ်အီၤဘၣ်, အကစၢ်ဟဲကိၢ်လၢန့ဆၢၣ်ကိၢ်ဒီနံၤဒီနၤ 24 နၣ်ရံၣ် ဒီစူၤဒီယီၤလီၤနီၤ, ဒီးပက့ၤချီလိာ်ဆီဒံၣ်မးနီၤ ဖဲထံကိၢ်လွံၢ်န့ၣ်နီၤ, ဆီဒံၣ်ဖျၢၣ်ကမံအဂီၢ်န့ၣ် ပကဘၣ်ချီပှဲၤမနုၤလဲၣ် ပက့ၤမၤကွၢ်ပယါဘၣ်မးနီၤ. တုၤလၢထံကိၢ်လံနီၤ မူကီးသ့ၣ်, တၢ်လီၢ်တဆံးမး, ပကလဲၤထီၣ်ဒၢးလၢထံကိၢ်လီၤနီၤ, တၢ်လီၢ်ပာ်ဒုး ဒိပယါသုကဲး, keep noise to a minimum နီၤ, မၤဘိဘှ့ဘိဘီဖိယါမ့ၢ် ဟဲကၠီၤထွံၣ်တၢ်ပညီန့ၢ်ဘၣ် camera drone န့ၢ်ဘၣ်, ကွဲးဟးကွဲးလီၤတၢ်ပနီၣ်မနုၤန့ၢ်ဘၣ် ကၠီၤကျိန့ၢ်ဘၣ်, ဟဲမၤတၢ်လိာ်ခိၣ်လိာ်ကွဲ လီၤကစၢ်န့ၢ်ဘၣ် အီမီၤန့ၢ်ဘၣ်, တၢ်လီၢ်ခဲဒုးဖးက့ၤညါနီၤ, ဒိပယါလၢကဲးနီၤ အဝဲဒၣ် hot spring နီၤ, hot spring န့ၣ် တဲဝဲလဲၤလိၤလိၤဖဲအံၤ, ဘျီန့ၣ် toilet န့ၣ် လဲၤလၢတၢ်တဘိအံၤ, ဘျီန့ၣ် shower room န့ၣ် လဲၤတၢ်တဘိအံၤစ့ၢ်ကီး, ဒီး parking န့ၣ် လၢအံၤနီၤ parking, OK ပကလဲၤလၢ hot spring နီၤခဲ, let's go, ပကလဲၤချီဆီဒံၣ်မးနီၤ ခဲ ပှ့ၤဆီဒံၣ်ဝံၤလံ, ဘၣ်ပှဲၤမနုၤလဲၣ်နီၤ, ဆီဒံၣ် ဆီဒံၣ်လၢအံၤ, ကကအီၣ်ဆီဒံၣ်, ကဘၣ်စးအီၣ်ဆီဒံၣ်, အကိၢ်ဝဲန့ၣ်ဖီၣ်ကဲ, နဖုလီၤကွၢ်မး, နဖုလီၤကွၢ်မး နကဘၣ်လီၤဘျိး, ဖုလီၤဒုးဒ့ၣ်ဒၣ်ရဲၣ်လၢဆိကမိၣ်နီၤ, ဖုလီၤဒုးဒ့ၣ်, ကဲဝဲဒၣ်ယဆိကမိၣ်ဒုးလၢအဖီလာ်န့ၣ်, တၢ်မတၤဒုးအိၣ်လဲၣ်နီၤ သုသ့ၣ်ညါယၤ ဘၣ်မနုၤအဃိလၢထံကိၢ်ဒုး ကဲထီၣ်သး hot spring ဒုးန့ၣ်, အအိၣ်လၢတၢ်ခံးဒီးဟဲထီၣ်ညါကိၢ်တံၢ်နီၤ, ပကလဲၤဖီၣ်ပၠးဝဲလဲၣ်နီၤ, ကိၢ်တကိၢ်န့ၣ်ဖီၣ်ပၠးဝဲကဲးနီၤ ယဘၣ်ချီဝဲမနုၤလဲၣ်, ပကချီ, ဝဲဒၣ်, ပကထုးထီၣ် 3 မံးနံးတဖျၢၣ်, 5 မံးနံး 7 မံးနံး 9 မံးနံးယါမးနီၤ, မံးနံး 10, တဖျၢၣ်တဖျၢၣ်မး, ကဲ ပာ်လီၤ ပာ်လီၤလၢ, ပာ်လီၤဖဲန့ၣ်ဃဲ, အကသ့ၣ်ဖးမးဒၣ်န့ၣ်, ယကပာ်လီၤယဲနီၤ, တဘၢ, ချီဝဲဖျၢၣ်ခံဖျၢၣ်လံနီၤ. အဝဲတၢ်တခါန့ၣ် ပှၤကိးလၢထံကိၢ်မး, ပှၤတမၤလၢဒး, ပှၤတမၤလၢ မ့ၣ်အူနီတမံၤဘၣ်. အဝဲထံကျိတဘိန့ၣ် ကိၢ်ဒီနံၤလီၤမး, တနံၤညါပဟဲချီစၢ်ယၤဆီဒံၣ်မးနီၤ, လၢကပျးန့ၣ်, ပချီလီၤဝဲဒ်လံမးနီၤ. အဝဲ ထံကျိပူၤလံတကံလီၤနီၤ, ပချီဆီဒံၣ်ဝဲ. ယဟးဘၣ်မးမးလီၤ နာ်က့, အဝဲဒၣ် ယမၤဟဲစးပၠးကွၢ်ပကဲနီတဘျီဘၣ်နီၤ. တၢ်ဝဲညါပဟဲစးပၠးကွၢ်မး, အိၣ်ခိးတၢ်ဆၢကတီၢ်နီၤ, 3 မံးနံးတခါ, 5 မံးနံးတခါ, နီၤ, ဟီၣ်ဆူၣ်ကတၢၢ်ကဘၣ်မံးနံး 10 လီၤနီၤ. အဝဲ ဝဲကိးထံကိၢ်န့ၣ် အကိၢ်နီၢ်ကီၢ်လီၤနီၤ, ချီပၠးနသုဆီဒံၣ်မး, ယဆီဒံၣ်သုထံပၠး, အဝဲ 3 မံးနံး 4 မံးနံး 5 မံးနံး ပထုးအီၤတဖျၢၣ်တဖျၢၣ်နီၤ, မ့ၢ်ကမံနီၢ်ကီၢ်ယၤဒီး ကွၢ်ပၠးဒီး, လၢဟးဒီး ထံကျိဟဲကလါတယၤဒီး, အကိၢ်နီၢ်ကီၢ်လီၤ ဝီၤလီၤက့တဘူၣ်ဘၣ်နီၤ. ထံထီၣ်ပၢၢ်လၢကိၢ်မး, ခဲန့ၣ် ပအိၣ်ခိးကွၢ်လီၤနီၤ, တၢ်ခဲဒုးလီၤကမၢကမၣ်ဒီး မ့ၢ်သုထံၣ်လဲၣ် ဘၣ်မနုၤဃိလဲၣ် ဟဲကဲထီၣ်သးလဲၣ် မ့ၢ်သုသ့ၣ်ညါထွဲအိၣ်ယၤမ့ၢ်သု, ဘၣ်မနုၤတၢ်ရဲၣ်ဟဲကဲထီၣ်သးလဲၣ် သုမၤလိနၢ်ပၢၢ်ဘၣ်ဂ့ၢ်အိၣ်ယၤ သု comment လီၤသ့လီၤနီၤ. မ့ၢ်ယၤဒုး ဆိကမိၣ်ဒီးဖီလာ်ဒုး တၢ်ကိၢ်ဒီးကစၢၢ်မ့ၣ်အူဧါ တၢ်ကဘၣ်အိၣ်တမံၤမံၤနီၤ. အခီပညီန့ၣ် ဘၣ်မနုၤဃိလၢထံကျိတဘိန့ၣ် ကိၢ်လဲၣ်နီၤ, သုသ့ၣ်ညါမ့ၢ်အိၣ်န့ၣ် comment လီၤန့ၣ်. အဝဲတလီၤသံးနီတဘျီဘၣ် ဟဲထီၣ်မးမးလီၤ လၢယဟဲအိၣ်လၢညါမနုၤမတၤ အနံၣ်တဖၣ်နံၣ်လံ အဝဲအိၣ်ဒီယုၢ်လီၤန့ၣ်, အဃိန့ၣ်မ့ၢ် အတလီၤသံးဘၣ်, အတလီၤသံးဘၣ် ဖဲန့ၣ်တထံၣ်မး, တၢ်ဂၢၢ်ခါသ့ၣ်တချ့ဘၣ်, မ့ၢ်တၢ်လီၢ်ဃၣ်ဃၢၤဒ်သိး ထံကျိဃၣ်ဃၢၤန့ၣ် ဘၣ်သ့ၣ်လီၤသံးန့ၣ် လၢအဝဲတခါတလီၤသံးဘၣ် ကဲ spring ထံဟဲဖျိးထီၣ်လီၤမး, အဝဲအိၣ်သ့ၣ်ကဆှဲကဆှီလီၤမး. အဃိန့ၣ် ပကအိၣ်ခိးပၠးဝဲနီၤ, ကွၢ်လၢ ခဲကီးဆီဒံၣ်ခဲမ့ၢ်ကမၤသးလဲၣ်နီၤ, အိၣ်ခိးပၠးကၠိ, ကဲ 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 ခဲပအိၣ်ခိးဆီဒံၣ်ဆၢကတီၢ်ဒုး ပကဟးဒိပၠးသု တၢ်လီၢ်တၢ်ကျဲစဲးနီၤ, တၢ်လီၢ်လွံၢ်အဖဲ အဖျါ peaceful ညါနီၤ, နဟဲကၠီၤတၢ်ကကြီနမၤလီၤတဃူတဃာ် နဟဲကၠီၤကိးပသူဒိၣ်န့ၢ်ဘၣ်, အံၤနကွၢ်အံၤ တၢ်တဲ တၢ်လဲၤဟးဖှံဟးဃၢလီၤတၢ်ဖျဲၣ်, ဒီး တၢ်ဟးလီၤ လီၤတၢ်ဒ်န့ၣ် hotel နီၤ တဖျၢၣ်တဖျၢၣ်ဖိ အိၣ်လၢနီၣ်ဂံၢ်ခဲလၢာ်လီၤန့ၣ် လွံၢ်သၢခံ, ဟိုထဲနီၤ တဖျၢၣ်တဖျၢၣ်နကွၢ်စ့မး, ပှၤဟဲဟးဒီဒူၣ်နီၤ တနံၤညါ, ကိးဘျီကိးဘျီယဟးထံၣ်ပှၤညီဘၣ်, ဘျီပှၤညီဟဲဒီဒူၣ်ကဲနံၣ်ထီၣ်သီနီၤ first day of the year 2025 နီၤ, 2025 ထီၣ်အံၤ, ပှၤဟဲဟး, တၢတသီန့ၣ် ပှၤဟဲဟးဒီဒူၣ်နီၤ ကါလၢန့ၣ်မနုၤမတၤ, ဘျီလၢတၢ်ဖီလာ်လီၤန့ၣ် အိၣ်ဒီးပှၤသ့ခီၣ်မနုၤမတၤလီၤန့ၣ် ပှၤပျၢ်လီၤအချံတဘိကိၢ်တဘိ, အကလၢၤဝဲတစဲးမးနီၤ, ဖိဒံဖိသၣ်ဟဲဟးအါမး နကွၢ်လၢပှၤဟဲအီၣ် camping ဟဲဟးလိာ်ကွဲ ဟဲအီၣ် picnic picnic, အံၤလဲၣ်ဒ်, ဒီဒူၣ်, မုာ်မးနီၤ ခုနတူၢ်ဘၣ်ယၤလဲၣ် နဟဲတၢ်လီၢ်လၢ, မုာ်နီၤ, ကလံၤဆှံကပျီကဆှဲကဆှီနီၤ, ပှၤညီသ့ၣ်ဟဲအါဘၣ်ကၠွါလီၤနီၤ, ပှၤညီလၢသူၣ်ဃၢသးဃၢတဖၣ်မ့ၢ်ဟဲဘၣ်ဖဲ, ကဖှံထီၣ်ကဲနီၤ, သူၣ်ဖှံသးကဖီထီၣ်က့ၤ, အကဲနဟဲက့ၤဟးယါအံၤ နီၢ်ကီၢ်ယဘၣ်သးလၢနၤလၢဝ့ၢ်နၤထံလီၤဆူလိၣ်ဒံး, ဝဲန့ၣ်တၢ်လိၣ်န့ၣ် ပှၤညီအိၣ်နီတဂၤဘၣ် ပှၤပူၤထံလီၤဆူတဘိတိတိလီၤ, န camera နမ့ၢ်လဲၤကၠီၤဒိတၢ်ဂီၤနကွၢ်ဂ့ၤမး, မလီၤအံၤဒုးလၢတၢ်ကိၢ်ခါနီၤ we will make it happen, ခဲဒုး ယဆိကမိၣ်ဒုး, ပကထုးထီၣ်စးပၠးကွၢ်တဖျၢၣ်နီၤ, ယဆိကမိၣ်ဒုး, တမံဘၣ်နာ်က့ဒုးကဘၣ်, ဟးဘှဲးထီၣ်တစဲးမးနီၤ, တဖျၢၣ်ပကွၢ်ပၠးနီၤ, ပကွၢ်ပၠးကဲနီၤ, 3 မနံးဘၣ်လံမးနီၤ, 3 မနံးဘျဲၣ်ဘျဲၣ်နီၣ်ဆိလံ ပကထုးထီၣ်ဆိတဖျၢၣ်လီၤနီၤ, ကဲန့ၣ်ဒိပၠးဒံး ဖဲမုၢ်ဂၤန့ၣ် ပပာ်လီၤဆိဝဲဒၣ်တၢ်ဖျၢၣ်နီၤ, တၢ်ဖျၢၣ်အဃိန့ၣ် ပကထုးထီၣ်ပၠးအီၤမး ထံကျိပူၤလံတက့ၢ်လီၤနီၤ, အိၣ်ယကွၢ်လီၤဂာ်လၢ, အမံတဂ့ၤဘၣ်ဒီး, နာ်က့အမံတဂ့ၤဘၣ်နာ်က့ဒ်သိးပတဲန့ၣ် ကဘၣ်ဟးဘှဲးတစဲးမးနီၤ, သီၣ်တူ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 ဒီး, ကဘၣ်ဒ်သိးစ့ဝ့ၣ်လဲၤပှ့ၤအီၣ်အတကိးဂၤန့ၣ်, ထံကျိပူၤလံတက့ၢ်လီၤဝဲ, စ့ဝ့ၣ်နာ်က့သ့ၣ်အိၣ်ခံမံၤမး, ထံကျိပူၤလံတက့ၢ်လီၤဝဲ, မံလိာ်လံအဒီး, အီၣ်ဘှါဒီး, တမံဘၣ်, မံယၤ, အမံတဂ့ၤဘၣ်မး, နာ်က့ယအီၣ်ဘူးတမီၢ်, ကဲပိလီၤ, အတကိးဘီဘီန့ၣ်ဒိပၠးလဲၣ်, ကဲပိလီၤ, ကဲပိလီၤ, တစဲးဖိလီၤ, ယဆိနဘၣ်ထီၣ်လၢ 15 မနံးလၢန့ၣ်ယါ, အကဟးဘှဲးန့ၣ်, ကဟးဘှဲးမနံး 10 မနံး 20 လၢန့ၣ်ယါ, no, အီၣ်တသ့ဒိၣ်ဒိၣ်ဒံးဘၣ်, no, အကိၢ်ကဲကဲဝဲ, ကိၢ်ယၤ, အတကိးဘီခဲဝံၣ်သိဒံး, လၢအဝါဝါခဲအီၤနီၤ အတဘၣ်ဂီၢ်ဒံးဘၣ်, အတကိးဘီဒုးဝံၣ်သိဂ့ၤမး, နကွၢ်မး, 3 မနံး, 3 မနံး, ပှၤလီၤ 4 မနံးမး, 4 မနံးဖျၢၣ် 5 မနံးဖျၢၣ် ဆီဒ့ၣ်န့ၣ် နီၢ်ကီၢ်ဘၣ်ချီလၢမံမံန့ၣ် ပှဲၤမနံးလဲၣ်, နဂ့ၤဒိၣ်န့ၢ်အီၣ်တံၤသိဒံး, တယၤဘၣ်တဖျၢၣ်လံ, ပှၤလၢတဲပူၤနီၤ, ကဲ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 ခဲဒုး အဝဲ ပကမၤဒီးတဖျၢၣ်ဒီးနီၤ, ပချီခဲလၢာ်ယဲၢ်ဖျၢၣ်နီၤ, ခံဖျၢၣ်တဖျၢၣ်, တၢ်ဖျၢၣ်ဒုးယကွၢ်နၣ်ရံၣ်ဒုးအဝဲ, 15 မနံးမး တၢ်ဖျၢၣ် 15 မနံး, 15 မနံးအိၣ်လံနီၤ, ကဲ, အဲၣ်လီၤစါဒ် နအဲၣ်လီၤစါဒ်, စးစံၣ်ပၠးဒ်, စ့ဝ့ၢ်ပူၤလီၤ ယဆိကမိၣ်ဒုး မုၢ်ကၢတခါဒုး, မၤသ့လီၤ, ဖဲလဲၣ်ကီၢ်ဒ်, အံၤဘၣ်ခိးဖးညါမး တၢ်ခါဒုး ဝဲဒုးလီၤဒံးဒီးစဲဒီး, နီၣ်ဘူးအီၤ, ဖဲလဲၣ်ကီၢ်ဒ်, အီၣ်မ့ၤလဲၣ်ကဲ, ဘီဖိလီၤ, နအီၣ်ဘူးဧါ, နအီၣ်တဝးလီၤ နကွၢ်ပၠးဒ်ကအိၣ်ကလဲၣ်, စ့ဝ့ၢ်ပူၤငါလီၤဒီး, ယသးမၤ, ကဲပိလီၤနီၤ, ဝံသိဂ့ၤမးနီၤ ဖဲလဲၣ်ကွၢ်ဒ်, အထံဝါခဲလီၤနီၤလိ, အထံဝါသ့ၣ်, လိၣ်ဘၣ်, မၤသး, ဘူးကမံနီၤ, ဘူးကမံနီၤကဲနီၤ, ယၤယၤယၤလၢာ်က့ၤ အထံဂၤဒုးဘျ့ကဲအံၤ, မၤသးလီၤ ဘၣ်တူၢ်တတူၢ်, တၢ်ကလဲၤကဲကဲမ့ၢ်, နၢ်ဆံလၢၤဘၣ်နီၤ, အဝဲမံလံဘၣ်လၢတၢ်ကိၢ်နီၤ, ဖးန့ၣ်ဖးန့ၣ်, ဝဲဟးဒီဒူၣ်ဝဲတဲသကိးအဂ့ၢ်လီၤန့ၣ်ဖးန့ၣ် ကဲအိၣ်ခိးဒီးတဝီဒီး, ဝ့ၢ်ထံကိၢ်ထံထီပၢထံကိၢ်ခဲ, ပှၤစဲအ့ၣ်ဖိလၢဘီကီး, ယိၤပှၤစဲအ့ၣ်ဖိဟဲကွၢ်ဝဲဒီး, ပှၤစဲအ့ၣ်ဖိဟဲတဲဝဲအဂ့ၢ်မး, နမၤကွၢ်ဝဲ, အဒ်တၢ်လဲၤခီဖျိလၢပှဲၤလီၤ ပှၤစဲအ့ၣ်တၢ်မၤလီၤအီၣ်ကဲဝဲလံ မ့ၢ်ဒဲက့ၤန့ၣ် တၢ်ဟဲအါထီၣ်မး, ကဲဒဲဒီဖှဲးဒံး, ပှၤတဲဒဲစုန့ၣ် ဒိၣ်ထီၣ်မးဒဲပၠးလံ. ဘၣ်ဃးယၤမ့ၢ် လၢတီၢ်လီၤလဲၤလိၤဒီး တဘၣ်ဃးနီၤ, ဒ်သိးလီၤမးယကွၢ်, ခဲဒုး ပကမၤတဖျၢၣ်ဒီးနီၤ, ဘၣ်ဒၣ်လၢကၠီဒံကလဲၤအီၤဒီး, တဖျၢၣ်ဒီး ဘၣ်ထုးအီၤဖျဲၣ်ဖျဲၣ်လၢတၢ်ဖီလာ်ကတၢၢ်ဖျၢၣ်နီၤ, အအိၣ်တၢ်ခၢၣ်သးမၤတၢ်ခၢၣ်သးဖျၢၣ်န့ၣ်, ကဲကၠီဒံထုးအီၤလံနီၤ, တဖျၢၣ်ယၤ, တဖျၢၣ်, ကိၢ်လီ ၤလံ, ကဲမၤဒ် လၢထံကျါမးနီၤ, မ့ၢ်အမံၤတမ့ၢ်အကွၢ်ပၠးဘၣ်. တၢ်ခဲ ပှဲၤနၣ်ရံၣ်လဲၣ်ခဲ, န့ၣ်ပှဲၤမံးနံးလံလဲၣ်, 19 နီၤ, 19, 25 မံးနံးလံမး, 25 မံးနံးလံမး, အဝဲကဲနီၤ, ဟါ, ကဲလီ ၤ, ကဲလီၤနီၤ, လၢဖျဲၣ်, အထံဒုး မၤသးဒုးထီၣ်ကဲကဲလံမး နီၢ်ဘူၣ်အီၤ, ကဲနစးယွၤဒ်, ဃိးထီၣ်ဃိးထီၣ်ဘၣ်ကဲ အိၣ်ဒုး ဘၣ်ဒိဘၣ်ထီၣ်ဘၣ်ထီၣ်စိၣ်ဝဲ, မ့ၢ်သၢဖျၢၣ်လဲၣ်, မ့ၢ်သၢဖျၢၣ်လဲၣ် ဝံမ့ၢ်ဧါ, စ့နီၤ, အိၣ်ခိးဒီးကၠိဖိဒီးနီၤ မ့ၢ်နီၤ, အိၣ်ခိးလၢမံမံဒဲးနီၤ, ကဲကဲကဲလၢဝဲဟဲကျီကၠီဒံတဂၤအံၤနီၤ, ကစၢလီၤဝဲလၢပဲာ်ပူၤ ကမၤဝဲလၢခံဒၣ်လီၤဘၣ်ဒီး, ကဘၣ်ပှဲၤမံးနံးလဲၣ်သ့ၣ်ညါဘၣ် ခိးကွၢ်ပၠးဝဲနီၤ, အဝဲသ့ၣ်ကမၤဝဲဒီး ယဆိကမိၣ်ဒီး ကစုၣ်လီၤဝဲပှဲၤမံးနံးလဲၣ် ကဆူၣ်ကတၢၢ် 3 မံးနံးလီၤဒီး, ဝဲလၢစုၣ်လီၤဝဲလံ စုၣ်လီၤတမီၢ်န့ၣ်လီၤဒီး တၢ်လီၤဆီဒီး, နာ်က့လၢ တၢ်လိၣ်န့ၣ်ဒုးဆိကမိၣ်ဒီး အဝဲကိၢ်ဒိၣ်ကဲမးနီၤ, အဝဲဒၣ်ကိၢ်ထီလံလီၤဒီး ပျၢ်ဝဲပှဲၤမံးနံးလဲၣ် အိၣ်ခိးပျၢ်န့ၣ် ကွၢ်န့ၢ်သုနၣ်ရံၣ်နီၤလီၤ, လၢဖှဲးစံဆ့ၣ်နီၤအိၣ်ခိးဆီဒံဖးန့ၣ်, ကဲမံးနံး 40 လီၤ ခဲဆိကမိၣ်သးမ့ၢ်ဆီချီမံးနံး 10 ကမံအီၤဒီးတကဲထီၣ်ဘၣ်နီၤ, ခဲမံးနံး 40 လံနီၤ, 40 မး 40 ဘျဲၣ်လံဘၣ်သ့ၣ်တၢ်ခါန့ၣ် ပကလဲၤကွၢ်ပကပာ်ပနီၣ်မ့ၢ် 40 မး ကိၢ်ထီၣ်ကဲကဲနီၤ, ဆိကမိၣ်ဒီးကမံအီၤဒီးထံၣ်လၢမံလံဒီး, မၤလၢတၢ်ကပၤ, တၢ်ဖျဲၣ်အိၣ်မံးနံး 40 ညါဒီး, တလီၤထီၣ်တကဲး, ပှၤထံၣ်ခဲ လၢလီၤနီၤ, တၢ်မ့ၢ်သးဟးဒုးဒိၣ်ကဲး မုၢ်ကလီၤစ့ဝ့ၢ်ခါန့ၣ်လံ, မ့မ့ၢ်တနၣ်ရံၣ်ဒီးဆိကမိၣ်ဘၣ်ပိာ်လီၤ, ဒ်သိးစ့ဝ့ၢ်လီၤ, ကဲကတိၢ်လီၤနီၤ. ကိးဘီဝံၣ်သိတံၢ်, ထံဒုးထီၣ်ကဲနီၤ, ကီမၤတကါလံန့ၣ်, မ့ၢ်တနၣ်ရံၣ်ဒီးတနၤ, ဘၣ်ပိာ်လီၤ. တၢ်ရဲၣ်စ့, တၢ်ရဲၣ်စ့, ထိထိထိ, ပအၢဝဲခဲမနၤဒီး, စ့နီၤ, ဝံသိ, ဝံသိဒီး, OK OK, ဆိကမိၣ်ဒီး, ဘၣ်က့ၤလီၤဒီးနီၤ, ပာ်ပနီၣ်ဒီး, တနၣ်ရံၣ်မးနီၤ, တနၣ်ရံၣ်န့ၣ်မးတမံဘၣ် ကဟးဘှဲလီၤမး, မ့ၢ်ပာ်လၢမံမံဒီး ဘၣ်လၢတနၣ်ရံၣ်တခီညါ ခီတနၣ်ရံၣ်ခီ 2 နၣ်ရံၣ်လၢညါနီၤ, အဃိန့ၣ် ပအိၣ်ခိးတကဲဘၣ် 2 နၣ်ရံၣ်ဒီး ပှၤကွၢ်တၢ်ဖိသ့ၣ်ဒီးလီၤကၢၢ်လီၤနီၤ, အဃိန့ၣ် တၢ်ဘျုးကိးဂၤဒဲး တၢ်လီၢ်လွံၢ်န့ၣ်ဟဲဟးန့ၣ်, ဘၣ်ဟ့ၣ်စ့တအိၣ်ဘၣ်နီၤ, free လီၤ, နာ်က့အီၤဒုးန့ၣ် မ့ၢ်လဲၤမံငါ hotel သ့ၣ်မနုၤမတၤဒီး ဘၣ်ဟ့ၣ်စ့ အိၣ်တစဲးတမှဲၤမးနီၤ, အဃိန့ၣ် ဖးစဲးညါနီၤ ဟဲအီၤ သုပှၤလၢဟဲတုၤဘၣ်လၢဖိဖးတကွ့တဝီၤ, ဟဲဟးသ့လီၤနီၤ, ဟဲဘၣ်နီတဘျီဘၣ်ဒိၣ်မး ဟဲ free လီၤ OK တၢ်ဘျုးကိးဂၤဒဲး peace, Happy New Year သးဖှံလၢနံၣ်သီလါသီ, မ်သုပှဲၤဒီးတၢ်အိၣ်ဆူၣ်ချ့တၢ်ကူၣ်အီၣ်ပှဲၤ, ဖိ.